ဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါယတတဲလီၤတၢ်ကစီၣ်ဘၣ် တၢ်ဂီၤမူတခါအံၤနီၤ, ယကတဲပျးဝဲဒီပုၢ်ဒီဝဲၢ်သ့ၣ်တဖၣ်လၢယတၢ်အိၣ်ဆူၣ်အိၣ်ချ့အဂ့ၢ်တနီၤ, စးထီၣ်လၢယဟးထီၣ်လၢတၢ်ဆါဟံၣ်ဝံၤန့ၣ် တိခိၣ်တသီခံသီတၢ်ဘၣ်ယၤမုာ်မး, တၢ်ဘၣ်ယၤမုာ်ဖးဒိၣ်ညါ, ဘၣ်ဆၣ်သနာ်က့ ယတၢ်ယကွၢ်အသီအါထီၣ်ဘျီန့ၣ် မၤသးဒ်သိးဒီးကဟဲက့ၤကဒါက့ၤ တၢ်ဆူးတၢ်ဆါသ့ၣ်တဖၣ်န့ၣ်ဒီး တဘျီလၢ်လၢ်ဖဲယလဲၤဟံးတၢ်မၤစၢၤဝံၤ ယဟဲက့ၤန့ၣ် အဝဲဒၣ်တၢ်တကံထီၣ်ယၤ ထီၣ်ဘး ဃိးသီလံ, ဖဲမဟါတနံၤ, အဃိသတးဒီးန့ၣ် အခီပညီသ့တနံၤကျၢၤန့ၣ် ဟး န့ၣ်လဲၤဟံးတၢ်မၤစၢၤန့ၣ်လဲၤ, ဒီး တၢ်ဂံၢ်တၢ်ဘါဖဲကြၢး လၢအအိၣ်ဒီးယၤ အခီပညီန့ၣ်ဒီး တကဲထီၣ် တၢ်ကီတၢ်ခဲလၢတၢ်စံၣ်ထီၣ်စံၣ်လီၤလၢတၢ်လဲၤဟ့ၣ်မၤစၢၤဘၣ်. ဘၣ်ဆၣ်သနာ်က့ ဖဲကတုၤလၢဒၢးလီၤနၤ, တၢ်တကံန့ၣ်ထီၣ်မးမးလီၤ. တသီဝံၤတသီ, တသီဝံၤတသီ, တၢ်တကံထီၣ်န့ၣ် တကးဒံးဘၣ်မၤသးဒ်သိးဒီးတၢ်ညၣ်ဂၢၢ်န့ၣ်ထီၣ်လံကယီကယီ, တၢ်မ့ၢ်တၢ်ဃီန့ၣ်ဒီး အဒိးဝဲဒၣ် တန့ၢ်ဒ်သိးလၢညါဘၣ်. လၢညါန့ၣ် ဒိးဝဲဒၣ်န့ၢ်အဃိသတးဒီးန့ၣ် တၢ်ဂၢၢ်တနီၤဝံၤဘျီန့ၣ် တၢ်တကံတၢ်တကးထီၣ်, ဘၣ်ဆၣ်သနာ်က့ဒီး ယတၢ်အံၤထီၣ်ဘးဃိးသီလံ, လၢယမၤတီၢ်မၤဃါဃာ် တၢ်တကံထီၣ်ယၤကိးမုၢ်ဟါဒဲးလီၤ. အဃိသတးန့ၣ် ယဟဲကတုၤဟါခီလီၤန့ၣ် ယတဲလီၤက့ၤတၢ်ကစီၣ်တမုာ်လၢၤဒီး တဲညီလိၤလိၤ, အဃိသတးဒီးကဲထီၣ်တၢ်ကီတၢ်ခဲတခါ, ယအဲၣ်ဒိးဒုးသ့ၣ်ညါတမူတကိးမးနီၤ, တမ့ၢ်လၢယပာ်ဖျါထီၣ်ယတၢ်ဂံၢ်စၢ်ဘါစၢ် တမ့ၢ်ယကန့ၣ်ဘၣ်. အဝဲကဲဝဲဒၣ်ယတၢ်အိၣ်ဆူၣ်အိၣ်ချ့ လၢ တဘၣ်ဂီၢ်ဘၣ်ယၤဒိၣ်ဒိၣ်ဒံးဘၣ်, အဃိန့ၣ် ဒုးသ့ၣ်ညါ တမူတကိးသ့ၣ်တဖၣ် ဘၣ်ဃးဒီးတၢ်ဖံးစၢၤမၤစၢၤတဘျီဘျီ, အနီၢ်ကီၢ်န့ၣ်ဒုးယဂုာ်ကျဲးစၢး မၤမူဒါ လၢယဒိးန့ၢ်ဘၣ် အဂ့ၤကတၢၢ်လီၤ. ဘၣ်မနုၤအဃိသတးလဲၣ်, တနီၤနီၤဒီးဆှၢဃီၤတၢ်မၤစၢၤ ဒီးတၢ် မ့ၢ်လီၤ တၢ်မ့ၢ်ပှၤဆှၢဃီၤတၢ်မၤစၢၤဒီး ပဘၣ်လဲၤဟံးန့ၢ်ဝံၤဘျီန့ၣ်ဒီး ဘၣ် အလီၢ်အကျဲမ့ၢ်အိၣ်လၢဘၣ်လဲၤဆှၢဒီး ဘၣ်လဲၤဆှၢ, အလီၢ်အကျဲမ့ၢ်အိၣ်လၢဘၣ်လွဲနုာ်ကဒါက့ၤလၢ bank to bank ဒီး လွဲနုာ်ကဒါက့ၤ, ဝံၤဘျီန့ၣ်ဒီး အလီၢ်အကျဲမ့ၢ်အိၣ်လၢ မ့မ့ၢ်လၢတၢ်ဖံးစၢၤမၤစၢၤတကပၤဒီး ဘၣ်လဲၤပှ့ၤဘၣ်လဲၤဟ့ၣ်နီၤလီၤဒီးဘၣ်မၤ, အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်ဖံးတၢ်မၤ တၢ်ဖံးစၢၤမၤစၢၤအကျိၤအကျဲ လၢယမၤအီၤလၢမုၢ်မဆါတနံၤညါအံၤ, အဃိန့ၣ်ဒီး ဒ်သိးဒီးယတဲန့ၣ် တၢ်ဆူးတၢ်ဆါသ့ၣ်တဖၣ်ကဲထီၣ် တၢ်တံာ်တာ်ဘျးကဲးလၢယဂီၢ်ဖးဒိၣ်ညါ, တၢ်လၢယဘၣ်ယိၣ်ကဒီးတခါဒီးန့ၣ် ယဆိကမိၣ်သးမ့ၢ်မၤယၤကအသီအါ မ့ၢ်နးထီၣ်ကဒါဒီး ယဆိကမိၣ်သးတပူၤဒီးလၢ အဝဲဒၣ်တၢ်ဆါဟံၣ်ဘၣ်လီၤ. ဘၣ်တဘၣ်ကဘၣ်လဲၤခိၣ်ခံကဒါလၢတၢ်ဆါဟံၣ်လီၤ. အဃိန့ၣ်ဒီး တၢ်လၢယဘၣ်ယိၣ်န့ၣ် အဝဲဒၣ် တၢ်အိၣ်ဆူၣ်အိၣ်ချ့သ့ၣ်တဖၣ်အံၤန့ၣ် အနီၢ်ကီၢ်န့ၣ် ယတဆၢမုၢ်လၢ်လၢ ယကဘၣ်လဲၤလၢတၢ်ဆါဟံၣ်လၢၤဘၣ်. ဘၣ်မနုၤအဃိသတးလဲၣ် မ့ၢ်ဘၣ်လဲၤဘျီန့ၣ်ဒီး ဟးဂီၤတၢ်ဖံးတၢ်မၤ လၢဘၣ်မၤအီၤသ့ၣ်တဖၣ် ဝံၤဘျီန့ၣ်ဒီး လၢပူၤလၢက့လံ နီၢ်ကစၢ်ဂီၢ်က့ၤ ဘၣ်မနုၤအဃိသတးလဲၣ် တၢ်ဟဲနုာ် လၢယမၤ YouTube န့ၣ် ဖဲယဆိးက့အခါန့ၣ် မၤသး အဝဲဟဲနုာ်စှၤလီၤဖးဒိၣ်ညါ အဃိသတးန့ၣ်ဒီး ကသံၣ်ပှ့ၤကသီပှ့ၤသ့ၣ်တဖၣ် ယကနၣ်ဃီန့ၣ် ယဒိးန့ၢ်ဘၣ်လၢ YouTube ဒီး လၢယကဘၣ်လၢာ်ကဒါက့ၤလၢ ယမ့ၢ်ဘၣ်လဲၤတၢ်ဆါဟံၣ်ဒီး ဘၣ်တကဲးလိာ်သးဘၣ် ဘၣ်ဆၣ်နာ်က့ဒီးမၤတဘၣ်ဘၣ် မ့ၢ်ဘၣ်လဲၤဒီး ဘၣ်လဲၤလီၤ. ဖဲယလဲၤအိၣ်ကသံၣ်သရၣ်ဝံၤအလီၢ်ခံန့ၣ် အနီၢ်ကီၢ်န့ၣ် ပှၤဆိးက့လၢအတၢ်ဆါမ့ၢ်ကိညၢ်ထီၣ်န့ၣ် အဝဲဒၣ်ပှၤကသ့ၣ်ဝဲဒၣ်စးထီၣ် အဆၢစးထီၣ် ဘၣ်ဆၣ်နာ်က့ဒီး ယတၢ်ယလဲၤအိၣ်ဖဲ 21 သီ 22, 23, 24, 25, 26, 27, 28 သီန့ၣ် ယကဘၣ်လဲၤအိၣ်ဒီးကသံၣ်သရၣ်လီၤ. အဝဲနွံသီန့ၣ် အဝဲသ့ၣ်ကဒါယၤတဘျီကဒီး အဝဲဖီၣ်ကွၢ်ယသွံၣ် ကဃုကွၢ်တၢ်ဆါပှဲၤခါလၢသ့ၣ်ညါဘၣ် ယစုဒ့ကိးယအိၣ်ထဲထးလိၤလီၤ ယလဲၤအိၣ်ကသံၣ်သရၣ် အဃိသတးဒီးန့ၣ်ဒီး အဝဲမ့ၢ်တၢ်ဘၣ်ယိၣ်တခါလၢယဂီၢ် ဘၣ်ဃးဒီးတၢ်အိၣ်ဆူၣ်အိၣ်ချ့အဂ့ၢ်အကျိၤ အိၣ်ဒၣ်လၢတဲဒုးသ့ၣ်ညါဂုာ် တမူတကိးသ့ၣ်တဖၣ်လီၤ. ဒီးဒ်အပူၤကွံာ်အသိး အဝဲဒၣ်ပှၤလၢ အဃ့ဘါထုကဖၣ်လၢယဂီၢ်သ့ၣ်တဖၣ် ယဆိကမိၣ်သးလၢသုကသ့ၣ်နီၣ်ယၤတဘျီကဒီး လၢသုတၢ်ထုကဖၣ် ဘၣ်မနုၤအဃိသတးလဲၣ် အဝဲန့ၣ်မ့ၢ်တၢ်လၢ လုၢ်ဒိၣ်ပှ့ၤဒိၣ်ဒိၣ်မး ဒီး ယဆိကမိၣ်သးလၢခီဖျိ လၢတၢ်ထုကဖၣ်အဃိသတးဒီး ကစၢ်ယွၤကမၤတၢ် ဒီးဘၣ်မနုၤအဃိသတးလဲၣ် တၢ်လၢပှၤအါဒံအါဂၤန့ၣ်ဒီး အဝဲဒၣ်တၢ်ဃ့ဘါထုကဖၣ်န့ၣ် ကစၢ်ယွၤဒိကနၣ်ဝဲဒၣ် တၢ်တခါန့ၣ် မ့ၢ်တၢ်လၢအရ့ဒိၣ်နီၢ်မး. အဃိန့ၣ်ဒီး ယတဆၢမုၢ်လၢ် တဘၣ်သးလဲၤကဒါက့ၤလၢတၢ်ဆါဟံၣ်တဘျီလၢၤဘၣ်. အိၣ်ဒၣ်ဒုးသ့ၣ်ညါတမူတကိးသ့ၣ်တဖၣ်လၢတၢ်တကံၢ်တၢ်တကးထီၣ်ယၤ ကိးမုၢ်ဟါဒဲးထီၣ်ဘး 8 သီလံ တဟါညါအံၤ ခိးကွၢ်ကွၢ်ဒံး. ဘၣ်မနုၤဃိသးလဲၣ် တဘျီလၢ်လၢ်ဖဲပှၤဆှၢဃီၤက့ဒီး အခီပညီတၢ်ဖံးစၢၤမၤစၢၤလၢတၢ်ချၢမ့ၢ်တအိၣ်ဘၣ်ဘၣ်ဆၣ်နာ်က့ ပှၤမ့ၢ်ဆှၢဃီၤက့န့ၣ် ဘၣ်လဲၤထုးထီၣ်လၢမဲဆီး ဘၣ်လဲၤထုးထီၣ်လၢမဲဆီး တၢ်ဖဲဖဲအံၤ တၢ်လၢတၢ်ပှဲၤတအိၣ်ဘၣ်ဒိသဝီဖဲအံၤ. အဃိသတးဒီးဘၣ်နီၣ်ကါ ဘၣ်လဲၤ ဘၣ်လဲၤဘၣ်ဟဲက့ၤ အဃိသတးဒီးလဲၤဟဲက့ၤတၢ်တကံၢ်ထီၣ် ယအိၣ်ခိးကွၢ်ကွၢ်မ့ၢ် အတထီၣ်ယၤဘၣ်န့ၣ် တနံၤန့ၣ်မ့ၢ်ကအိၣ် အတအိၣ်နီတနံၤဘၣ်. အဝဲဆဲးတဲာ်ဝဲဒၣ် 8 သီလံ. အဃိသတး ကသံၣ်သရၣ်မုၣ်လၢအသ့ၣ်ယၤတဂၤန့ၣ် တဲဝဲဒၣ်လၢ ထိၣ်ကွၢ်နတၢ်ကိၢ် မၤကွၢ်န့ၢ်သး နီၢ်သၢသီလွံၢ်သီ ယဆိကမိၣ်သးတနံၤညါ ယကဘၣ်စးထီၣ်ထိၣ်န့ၢ်အီၤလီၤ. ယတၢ်ကိၢ်မ့ၢ်ကဲထီၣ်လၢပှၤဆိးက့အတၢ်ကိၢ်န့ၣ် ယဆိကမိၣ်သး အဝဲကကိးဝဲဒၣ်က့ၤယၤလီၤ. ဒုးသ့ၣ်ညါပဒီပုၢ်ဒီဝဲၢ်သ့ၣ်တဖၣ်ထဲလီၤနီၤ. တၢ်ဘျုး.